န့ၢ်လၢအဂ့ၤတဘျီကဒီး ဂိၤမီတကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲးနီၤ, တိၢ်လိာ်သးဒီးကၠီဒံနိ တၢ်ကစီၣ်ဒီးတၢ်ပဲာ်ထံနီၤဖး, တၢ်ကစီၣ်တခါအံၤ တၢ်ကစီၣ်သန့လၢကီၢ်ကၠီၣ်တဲၣ်ပူၤပာ်လီၤဝဲဒီဒူၣ်ဒီထၢ, ပကွၢ်လၢ ช่อง 8 ข่าวสด Trust Border News ဒီး ပကတဲဒ်လဲၣ်လၢပှၤမၤတၢ်ကစီၣ်လၢအဝဲမၤလၢ YouTube န့ၣ် အိၣ်ဒီဒူၣ်ဒီထၢလၢအမံၤဒိၣ်သၣ်တုၤ, အဘၣ်ဃးဝဲဒၣ်လၢ အံၣ်စရ့လး ဒီးအမဲရကၤ အတၢ်ဒုးဒီး Iran တနံၤညါပလဲၤကွၢ်က့ၤလၢတၢ်ကစီၣ် update အသးန့ၣ် ပကထံၣ်ဘၣ်ဝဲဒၣ် Donald Trump ကတိၤလီၤဝဲဒ်အံၤ, တဲဝဲဒၣ်လၢ အမဲရကၤ အထံအကီၢ်န့ၣ် အိၣ်ဒီးတၢ်စုတၢ်ကဝဲၤလၢကမၤတၢ်ဒုးန့ၢ်ထီဘိတဘိယူၢ်ဃီဒီးကတၢၢ်တသ့ဘၣ်. အခီပညီအိၣ်ဒီးတၢ်စုတၢ်ကဝဲၤ ကျိချံမျိာ်သၣ် ကတၢၢ်တသ့ဘၣ်. ပကထံၣ်ဘၣ်လၢတၢ်ကစီၣ်ပူၤန့ၣ် အမဲရကၤအသုးသၢဂၤသံကၠိၣ်ဝဲဒၣ်, သံကၠိၣ်လၢတၢ်ဂ့ၢ်မတၤဒ်လဲၣ်, တၢ်နလဲၤမၤသံပှၤညီဒုး ပှၤမၤနၤပှၤခးနၤကဘၣ်ဘၣ်ဝဲက့ၤ. အမဲရကၤတၢ်သ့တၢ်ဘၣ်န့ၣ် မ့ၢ်ဝဲဒၣ်နကွၢ်လၢအပူၤကွံာ်နီၤ, လဲၤမၤသံဝဲ ပကတဲမး Osama bin Laden, Saddam Hussein အကဘီယူၤဟဲတသီၣ်, ပှၤစဲၤလိာ်သးလၢပျံၤန့ၣ်, လီၤထံၣ်အီၤပှၤခးသံပီးပီး, ကဘီယူၤဟဲကၠိဒီးပှၤက့ၤထီၣ်ကဒီး, အဝဲန့ၣ်ကီၢ်အမဲရကၤအတၢ်သ့တၢ်ဘၣ်, ပကတဲမးဒ်န့ၣ်, ဘၣ်ဆၣ်သနာ်က့ တၢ်တဘျီညါအံၤန့ၣ် အဝဲဒၣ် ဖီၣ်လီၤစုဒီးအံၣ်စရ့လး, အခီၣ်ထံးန့ၣ်အံၣ်စရ့လး, တၢ်ဒုးတခါအံၤန့ၣ် လၢယတၢ်ပဲာ်ထံနီၤဖး, မ့တမ့ၢ်အမဲရကၤဘၣ်န့ၣ် အံၣ်စရ့လးတဒုးဒီး Iran ဘၣ်. အမဲရကၤမ့ၢ်ပှၤ ဒိၣ်တုာ်ခိၣ်ပှဲၤ, အမဲရကၤမ့ၢ်ပှၤလၢအသူၣ်ဒိၣ်ကီၤဒိၣ်, ဒီးအမဲရကၤမ့ၢ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ လၢကမၤတၢ်ဒုးဒီးပှၤလၢအထီဒါအီၤသ့ၣ်တဖၣ်, မ့ၢ်ဧါဒီပုၢ်ဝဲၢ်, အဝဲအိၣ်ဒီးတၢ်ခူသူၣ်ဒီဒူၣ်ဒီထၢလၢပှၤတသ့ၣ်ညါဘၣ်. ဒီးပမ့ၢ်တဲခဲလၢာ်ပတသ့ၣ်ညါက့ဘၣ်. ဘၣ်ဆၣ်သနာ်က့ ပကိးလၢပုၢ်ဒ့ဝါ လံာ်ထူလံာ်စ့အိၣ်လၢအစုပူၤ, အဝဲဒၣ်မ့ၢ်ပှၤလၢအဖျိးစိဝဲဒၣ်လၢဟီၣ်ခိၣ်တဘ့ၣ်ညါချၢဃံမ့ၢ်ဝဲဒၣ်ကီၢ်အမဲရကၤ, ထံကီၢ်တဘျုးဘ့ၣ် အဲၣ်ဒိးထိၣ်သတြီၤသးဒီးကီၢ်အမဲရကၤ, Russia မ့ၢ်ဂ့ၤ, Russia မ့ၢ်ဂ့ၤ, တရူးမ့ၢ်ဂ့ၤ, Iran မ့ၢ်ဂ့ၤ, မူးစလ့ၣ်အထံအကီၢ်သ့ၣ်တဖၣ် အဲၣ်ဒိးထိၣ်သတြီၤဒီးယူၤထီၣ်ထီသးလၢအမဲရကၤဖီခိၣ်, သနာ်က့ no way, တညီဘၣ်ဒီပုၢ်ဝဲၢ်, တညီဘၣ် နလဲၤကွၢ်က့ၤတၢ်စံၣ်စိၤတဲစိၤ တဆီဒီးတဆီ. အဃိသတးန့ၣ် အမဲရကၤမ့ၢ်ဝဲတၢ်မ့ၢ်တၢ် ဒ်သိးအမဲရကၤအသိးန့ၣ်လီၤ. အတၢ်ဂ့ၢ်တၢတခါ, တၢ်ဂ့ၢ်ခံခါတခါန့ၣ် အမဲရကၤကဘီယူၤန့ၣ် လီၤတဲာ်ဝဲဒၣ်ခံခိၣ်, လၢတၢ်ကစီၣ်တဲဝဲမး, တနီၤနီၤတဲသၢခိၣ်ဧါ, တနီၤနီၤတဲခံခိၣ်ဧါ, တသ့ၣ်ညါဘၣ်. ယကပာ်ဂၢၢ်ပာ်ကျၢၤမးလၢခံခိၣ်, ကဘီဒုးသုးလၢဘျံးသးသ့ လဲၤခးလီၤတၢ်သ့ၣ်တဖၣ် ဒီးပှၤသုးဖိလၢနီၢ်ကဘီယူၤသ့ၣ်တဖၣ် တဲဝဲဒၣ်လၢတသံဘၣ်, ဘၣ်ဆၣ်တၢ်ကစီၣ်မုၢ်ဂီၤတဲဝဲဒၣ်သံသၢဂၤ, သံသၢဂၤ. သနာ်က့န့ၣ် အကသံက့ၤလၢခံဧါ တတဲတဘၣ်ဘၣ်လၢ ပှၤခးဘၣ်နကဘီယူၤလံ တၢ်ပှၤဒီသဒၢထံကီၢ်အိၣ်က့ဒီး နလဲၤဃီၤနကဘီယူၤထံကီၢ် လၢန့ၣ် radar ဖီၣ်န့ၢ်နတၢ်လၢ Iran န့ၣ် အဝဲဒၣ်ခးထီၣ်ဝဲဆွံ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 ဒီး ကလဲၤဘၣ်နကဘီယူၤဒီး နဆီၣ်လီၢ်ဆ့ၣ်နီၤတၢ်ကလါန့ၣ် လီၢ်ဆ့ၣ်နီၤဖျိးထီၣ်မ့ၢ်ဧါ, ဖျိးထီၣ်ဘျီဒီးလီၤဒီးကလံၤဒၢ, ပှၤသုးဖိလဲၤဝဲနၤဒီး ပှၤကမၤသံနၤ ကဲထီၣ်အသးသ့. သနာ်က့တၢ်ကစီၣ်တခါအံၤ အတလီၤတံၢ်ဘၣ်, ယတဲတဘူၣ်ဘၣ်, တဲဝဲဒၣ်သံသၢဂၤ, ဘၣ်ဆၣ်လၢအမဲရကၤတဲဝဲဒၣ်ပှၤနီၢ်ကဘီယူၤ ကဘီယူၤသၢခိၣ်ဧါ မ့ၢ်ခံခိၣ်ဧါန့ၣ် အဝဲဒၣ်န့ၣ် ကၠီၣ်တဲၣ်ကိးဝဲ ပျီၣ်ထါ တဘၣ်တၢ်နီတမံၤဘၣ်, အကဲထီၣ်သး ကီၢ်စ့ၢ်ကီးဒိၣ်မးန့ၣ်လီၤ. တၢ်လၢနဝဲၤလိာ်သးလၢထံန့ၣ် တဲမးမးလီၤ, ကဘၣ်ဘၣ်ကၠီၣ်ဝဲတဂၤတစဲးတဂၤတစဲး, အဝဲန့ၣ်မ့ၢ်တၢ်မ့ၢ်တၢ်တီ ဒီပုၢ်ဝဲၢ်သ့ၣ်, ဒီးတၢ်ခံမံၤတမံၤ, အဝဲန့ၣ်တၢ်တၢတမံၤ, တၢ်ခံမံၤတမံၤန့ၣ် ကီၢ်ခိၣ်သံ ခံဂၤလံ. အခါအံၤပှၤပာ်ထီၣ်ဒီးကီၢ်ခိၣ်သီတဂၤလၢ Iran ပာ်ထီၣ်ဝဲဒၣ်န့ၣ် ဒုးသ့ၣ်ညါအမံၤအသၣ်တဘူၣ်ဘၣ် အိၣ်လၢတၢ်ခူသူၣ်အပူၤခဲလၢာ်ခဲဆ့. မ့ၢ်ဒုးသ့ၣ်ညါ အဝဲဒၣ် အံၣ်စရ့လး ဒီးအမဲရကၤကလဲၤမၤသံဂၤတၢ် တၢ်ခံဂၤလံဒီး သံခံဂၤလၢလီၤ. ဘၣ်ဆၣ်တၢ်လၢပဘၣ်သ့ၣ်ညါန့ၣ် တၢ်လၢအံၣ်စရ့လးန့ၣ် အဝဲမ့ၢ်ထီၣ်လါယဲ สายลับ อันดับหนึ่งของโลก မ့ၢ်ဝဲနီၣ်ဂံၢ်တၢလၢဟီၣ်ခိၣ်ဒီဘ့ၣ်ညါလၢထီၣ်လါယဲ လဲၤအိၣ်လၢပှၤနါဒ့ခံမးပှၤတသ့ၣ်ညါဘၣ်. မ့ၢ်ပာ်ထီၣ်ဝဲယဆိကမိၣ်အံၣ်စရ့လးကသ့ၣ်ညါ, အံၣ်စရ့လးန့ၣ် ဆှၢလီၤဝဲဒၣ်အပှၤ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  ထီၣ်လါယဲ လဲၤကဲပဒိၣ်ဖးဒိၣ်အီလါလဲဘၢဘၢလီၤ. ဘၣ်ဆၣ်သနာ်က့တီဒီးအံၣ်စရ့လးအကီၢ် နထံၣ်ဧါ, အဝဲန့ၣ်မ့ၢ်တၢ်မ့ၢ်တၢ်တီလၢဟီၣ်ခိၣ်တဘ့ၣ်သမၢဝဲဒၣ်တသ့ဘၣ်. ဒီး စးထီၣ်ဝဲခါအံၤတဂၤကဒီးန့ၣ် သၢဂၤတဂၤအံၤန့ၣ် အတပာ်ဖျါဝဲဒၣ်အမံၤအသၣ်ဘၣ်. ဘၣ်ဆၣ်သနာ်က့ အံၣ်စရ့လးတသ့ၣ်ညါဘၣ်, အမဲရကၤတသ့ၣ်ညါဘၣ်, ကဲထီၣ်အသးတသ့ဘၣ် ဒီပုၢ်ဝဲၢ်. အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖးလၢယအဲၣ်ဒိးဟဲတဲပၠး ဂီၤမီၣ်တကိးသ့ၣ်တဖၣ် လၢ Dino and Focus Channel ခဲကီဒီး ဒီပုၢ်ဝဲၢ်ကထံၣ်ကယၤလၢ Dino Talk Channel သနာ်က့ဒီး တလိၣ်တၢ်နီတမံၤဘၣ်. တမူတကိးတၢ်အဲၣ်န့ၣ် အဒိၣ်ဝဲဒၣ်ထီဘိန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.